Okay, သမူသကိးနီၤ, အဲၣ်ဒိးဟဲတဲပၠးနသး သမူသကိးဘၣ်ဃးဒီး အဝဲ ယမၤဝဲဒၣ်ဆ့ကူဆ့ကၤ business တခါအံၤတစဲးဖိနီၤ, ယတန့ၢ်ဟဲမၤအီၤလီၤတံၢ်လီၤဆဲးနီတဘျီလၢယက share ဝဲဒၣ် လၢ social media ပူၤလၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤမ့ၢ်နီၤ, အဃိန့ၣ် တဘျီညါယဟံးတၢ်ဆၢကတီၢ်တစဲးဖိလၢယအဲၣ်ဒိး explain ဝဲဒၣ်ဘၣ်ဃးဒီး ယမၤဝဲဒၣ်ဆ့ကူဆ့ကၤအလဲၤအက့ၤ သ့ၣ်တဖၣ်မ့ၢ်နီၤ, တဘျီတခီၣ်တၢ်သံကွၢ်သံဒီးအိၣ်ထီၣ်ဝဲဒၣ်, တဘျီတခီၣ်ဒီးတၢ်ဆိကမိၣ်ကမၣ်အိၣ်ဝဲဒၣ်စ့ၢ်ကီး, အဃိသတးန့ၣ်ဒီး ယဟံးန့ၢ်ဝဲဒၣ်ဆၢကတီၢ်လၢယကဟဲ explain ဝဲဒၣ် ယမၤဝဲဒၣ် business လၢဆ့ကူဆ့ကၤတခါအံၤန့ၣ် အဝဲကဟဲဝဲဒၣ်လၢကျဲအဘိဘိလီၤ. ပဘၣ်တဲပၠးလိာ်သးမ့ၢ်နီၤ, ဒ်သိးလၢအဝဲဒၣ်တၢ်ထံၣ်ကမၣ်သ့ၣ်တဖၣ်န့ၣ် သုတအိၣ်လၢၤတဂ့ၤဒီး ပက share န့ၢ်လိာ်သးနီၤ. ဒီးယမၤဝဲဒၣ်ဆ့ကူဆ့ကၤန့ၣ်နီၤ, အဝဲ ယမၤဝဲဒၣ် uniform အိၣ်က့ တဘျီတခီၣ်န့ၣ် အဝဲ တၢ်ကရၢကရိနီၤ, တၢ်ကရၢကရိသ့ၣ်အဝဲ ဒ်သိးလၢ order လီၤဝဲအိၣ်က့နီၤ, ကဟဲအမျိုးမျိုးလီၤနီၤ. တဘျီတခီၣ်န့ၣ် ကဟဲဝဲဒၣ်လၢပှၤတနီၤနီၤ အဲၣ်ဒိးမၤအါထီၣ်ဝဲဒၣ်ကျိၣ်စ့ဒီး order လီၤဝဲအဘ့ၣ်နီၤ, 20 ယၤ 40 ယၤ 50 ယၤ ယန့ၣ်နီၤ, ဘျီဒုဒီး တၢ် order သ့ၣ်တဖၣ်န့ၣ် အဝဲဟဲမ့ၢ်အါဒီးအပှ့ၤတမျိုး, အမ့ၢ်ဟဲတဘ့ၣ်တခွဲးန့ၣ် အပှ့ၤတမျိုး, အဃိန့ၣ် မ့မ့ၢ်လၢတၢ်က့ၤကၠီးဆါက့ၤဝဲတပတီၢ်ဒီး တၢ်က့ၤမၤအါထီၣ်ကျိၣ်စ့အီၤဒ်န့ၣ် ပတဲလိာ်သးအပှ့ၤန့ၣ်တမျိုး, အဃိန့ၣ် ဟဲလၢ uniform ဒီးအိၣ်နီၤ, ဟဲလၢတၢ်ကရၢကရိလၢမ့ၢ်နီၢ်ခိအနီၢ်သးဒီးကအိၣ်, ဒီးလၢယနီၢ်ကစၢ်ဒၣ်ယဲ ယစံးဘှဲယဲဒီးအိၣ်, အကဟဲအမျိုးမျိုးနီၤ, အဃိန့ၣ် အဝဲဒၣ်ပတဲဘၣ်လိာ်သးဒ်သိးလၢတၢ်ထံၣ်ကမၣ်သုတအိၣ်တဂ့ၤ, ဒီးယမၤဝဲဒၣ်ဆ့ကၤသ့ၣ်တဖၣ်န့ၣ် အဝဲဒိးသန့ၤထီၣ်သးလၢ ပှၤ customer ပှၤလၢအကပှ့ၤတၢ်န့ၣ် လီၢ်ကီဝဲလီၤ. အမ့ၢ်လီၢ်ကီဖုနုာ်န့ၢ်အီၤလၢမတၤဒုအဂီၤဒီး ဘၣ်ဖုနုာ်တၢ်ဂီၤဟါန့ၣ်လီၤ. မ့ၢ်လီၢ်ကီဖုနုာ်ကၠီၤဝါအဂီၤဒီး ဘၣ်ဖုနုာ်ကၠီၤဝါလီၤ. မ့ၢ်လီၢ်ကီဖုနုာ်ကၠီၤသူအဂီၤဒီး ဘၣ်ဖုနုာ်ကၠီၤသူလီၤ. ဒီးအဃိသတးန့ၣ်ဒီး တဘျီတခီၣ်န့ၣ် ယကမၤဝဲဒၣ်အိၣ်ဒီး အဝဲတသုးခိၣ်အဲၣ်စ့ဝါအဂီၤ, တဘျီတခီၣ်န့ၣ် ကအိၣ်ဝဲဒၣ်ဒီးအဝဲဘၣ်အူကၠံအဂီၤနီၤ, တဘျီတခီၣ်န့ၣ် ကအိၣ်ဒီးထူၣ်စုညါ အမ့ၢ်ကစၢ်ယ့ၣ်ၡူးခရံာ်အဂီၤနီၤ, ကအိၣ်ဝဲဒၣ်အမျိုးမျိုး ဒ်သိးယတဲန့ၣ် တၢ်သ့ၣ်တဖၣ်န့ၣ် တအိၣ်လၢယစုပူၤဘၣ်, အိၣ်ဝဲဒၣ်လၢပှၤပှ့ၤတၢ်သ့ၣ်တဖၣ်န့ၣ် လီၢ်ကီဝဲဒီး ပဘၣ်တ့န့ၢ်အီၤလီၤနီၤ. ဒီးပှၤတနီၤနီၤလၢအဝဲအဲၣ်ဘၣ်ဝဲဒၣ်သုးခိၣ်အဲၣ်စ့ဝါန့ၣ် တနီၤနီၤန့ၣ် အဝဲဒၣ်လီၢ်ကီကၤထဲသုးခိၣ်အဲၣ်စ့ဝါအဂီၤလီၤ. ဘၣ်ဒီးလီၢ်ကီဝဲဒၣ်ဒီး မ့ၢ်ယတ့ထီၣ်န့ၢ်အီၤ ယ design န့ၢ်အီၤမျိုးမျိုးဒီး အဝဲသ့ၣ်ကစၢ်ပှ့ၤကၤဝဲဒၣ်လၢအ family က့န့ၣ်မ့ၢ်နီၤ, အအိၣ်စ့ၢ်ကီး. ဒီးအဝဲဒၣ်တဘျီတခီၣ်န့ၣ် ယကတ့ဝဲဒၣ်သုးခိၣ်အဲၣ်စ့ဝါအဂီၤမ့ၢ်ဂ့ၤ ဘၣ်အူကၠံအဂီၤမ့ၢ်ဂ့ၤန့ၣ် အဘ့ၣ်အါအါဒ်သိးလၢပကမၤဝဲဒၣ် federation တၢ်မၤအါထီၣ်က့န့ၣ် ကအိၣ်ဝဲဒၣ်စ့ၢ်ကီးနီၤ. အဃိန့ၣ် ပမၤတၢ်ခဲလၢာ်န့ၣ် အိၣ်ဝဲဒၣ်လၢဟဲဝဲဒၣ်လၢကျဲအဘိဘိအမျိုးမျိုးနီၤ, ဒ်သိးလၢ order တနီၤနီၤန့ၣ် ဟဲဝဲဒၣ်လၢကအဲၣ်ဒိးမၤအါထီၣ်က့ဒီးအိၣ်, တနီၤနီၤန့ၣ် ယနီၢ်ကစၢ်ဒၣ်ယဲ ယတ့ထီၣ်ဒီးယမၤဝဲဒၣ်မၤအါထီၣ်က့ လၢကမၤစၢၤဝဲဒၣ်ဟုဘုၣ်ဟုသးဒၣ်တစဲးတမှဲးမ့ၢ်နီၤ, လၢပမၤသ့လၢကီၢ်ပူၤကီၢ်သ့ၣ်တဖၣ်န့ၣ်မ့ၢ်နီၤ, ကအိၣ်ဝဲဒၣ်. ဒီးတဘျီတခီၣ်ယမၤဝဲဒၣ်ဒ်သိးလၢ သုးခိၣ်အဲၣ်စ့ဝါအဂီၤန့ၣ် တဘျီတခီၣ်န့ၣ် တမ့ၢ်ဝဲဒၣ်လၢ federation ဘၣ်ဒီး ကအိၣ်ဘၣ်မနုၤလၢဒ်သိးယတဲန့ၣ် family တနီၤနီၤ ပှၤတဂၤဂၤလၢအကဲဝဲဒၣ်သုးခိၣ်အဲၣ်စ့ဝါအ fan န့ၣ် အလီၢ်ကီဝဲဒၣ်လၢ ယကဘၣ်တ့နီၣ်က့ ယကဘၣ်တ့နီၣ်က့ မ့ၢ်ဧါ. အဃိသတးန့ၣ်နီၤ အဝဲဒၣ်လီၢ်ကီဝဲဒၣ်ဒီး ယတ့န့ၢ်အီၤဒီးယမၤန့ၢ်အီၤ ဒီးယဆါဝဲဒၣ်ကဲကဲန့ၣ်လီၤနီၤ. ဘၣ်ဒီး ဒ်သိးလၢပတဲဘၣ်န့ၣ်သးနီၤ, ဒီးယမၤစ့ၢ်ကီးဝဲဒၣ် uniform ဒီးအိၣ်နီၤ, ပှၤလၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ဘၣ်မနုၤလဲၣ် ပှၤကညီဖိအဝဲ ကဒဲဒဲမ့ၢ်ဟ့ၣ်ဂံၢ်ဟ့ၣ်ဘါလိာ်သးဒီးပသးခုက့နီၤ, အဝဲဒၣ်ယမၤဝဲဒၣ်တၢ်ကူတၢ်ကၤအ quality န့ၣ် ယကဒုးနဲၣ်ပၠးသုက့ၤတစဲးဖိ, ဒီးယကဒုးနဲၣ်ဝဲဒၣ်ကဲကဲဘၣ်ဃးဝဲဒၣ်လၢ ယမၤဝဲဒၣ် uniform အိၣ်နီၤ, အဝဲဒၣ်လၢ uniform အိၣ်က့ လၢအဝဲတၢ်လၢမၤအါထီၣ်ကျိၣ်စ့အဂီၢ်အိၣ်က့, တၢ်ကရၢကရိတနီၤနီၤ လီၢ်ကီဝဲဒၣ် uniform အိၣ်က့, company တနီၤနီၤအိၣ်က့, ဟဲအမျိုးမျိုးလီၤ. အဃိန့ၣ်န့ၣ် အဝဲဒၣ်ပ share ပၠးန့ၢ်လိာ်သးဒ်သိး သုတနၢ်ပၢၢ်လိာ်သးကမၣ်တဂ့ၤမ့ၢ်နီၤ. ခီပညီဒီး အဝဲဒၣ်တနီၤနီၤဒီးတဲဝဲဒၣ်လၢယမၤဆါအီၣ်ဝဲဒၣ်သုးခိၣ်အဲၣ်စ့ဝါအဂီၢ် မ့ၢ်ဘၣ်အူကၠံအဂီၢ်ဧါ, မ့ၢ်အဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်ဧါ, အတမ့ၢ်ဘၣ်နီၤ. ဘၣ်မနုၤလဲၣ် ယဲယအိၣ်ဒၣ်လၢယတ့ဆ့ကၤလီၤ. ပှၤမ့ၢ်မၢယၤတ့ကဲကဲန့ၣ်န့ၣ် ယတ့ကဲကဲန့ၣ်လီၤ. ဒီးတဘျီတခီၣ်လၢအဝဲဒၣ် တဘျီတခီၣ်လၢတၢ်မၤအါထီၣ်ကျိၣ်မၤအါထီၣ်စ့န့ၣ် ပတဲလၢမၤအါထီၣ်ကျိၣ်မၤအါထီၣ်စ့ ဒီးပမၤဝဲဒၣ် ဒီးအဝဲန့ၣ်န့ၣ် federation တဘျီတခီၣ်လၢပှၤကညီ customer အဲၣ်ဒိး order လီၤဝဲဒၣ်လၢအကစၢ် design တမ့ၢ်အဘ့ၣ်အါဘၣ်နီၤ, ကအိၣ်လၢအဘ့ၣ်လွံၢ်ဘ့ၣ်ယဲၢ်ဘ့ၣ် ဃုဘ့ၣ်နွံဘ့ၣ်ကဲန့ၣ်လီၤ. လၢအဝဲသ့ၣ်လီၢ်ကီဝဲဒၣ်တၢ်န့ၣ် ဘၣ်တ့န့ၢ်အီၤန့ၣ် တခါန့ၣ်လီၤဆီဆီနီၤ. အဃိန့ၣ်န့ၣ်ဒီး ဘၣ်နၢ်ပၢၢ်က့နီၤ. အဃိန့ၣ် ပတထံၣ်သ့ၣ်ညါတၢ်လီၤတံၢ်လီၤဆဲးဘၣ်ဒီး ပစၢၤဒၣ်ဒီး တဘျီတခီၣ်ဘၣ်ပသးတမုာ်က့ဘၣ်မ့ၢ်နီၤ. ဖဲဖဲအံၤန့ၣ် ဖဲဖဲအံၤန့ၣ် ယကဒုးနဲၣ်ဝဲဒၣ်သမူသကိးလၢယတ့ထီၣ်ဝဲဒၣ် uniform တခါ ဘၣ်ဒီးမၤဝဲဒၣ်ဆ့ကၤတခါခံခါမ့ၢ်နီၤ. သုထံၣ်ဝဲဒၣ်ဖဲဖဲအံၤနီၤနီၤ အဝဲဆ့ကၤတခါအံၤန့ၣ် ကဲဝဲဒၣ် ဆ့ကၤတခါအံၤကဲဝဲဒၣ် uniform လီၤမ့ၢ်နီၤ. အကဲဝဲဒၣ် uniform လၢပှၤကညီ အမၤဝဲဒၣ် construction company ဒ်သိးပတဲန့ၣ် ပှၤကညီတကိးပှၤကညီ ဘၣ်အါပံလိာ်သးဒီးအဝဲအါပံယၤနီၤ ယစံးဘျုးစံးဖှိၣ်အဒိၣ်မး company တဖျၢၣ်အံၤ အဝဲ Canada လီၤနီၤ. ဘၣ်မနုၤအဃိလဲၣ် ယဲန့ၣ် ယအိၣ်လၢ Canada မ့ၢ်နီၤ. ယအိၣ်လၢ Canada အဃိန့ၣ် ပှၤကညီနီၤ ဆိကမိၣ်ဒၣ်လၢယအိၣ်လၢ America ယအိၣ်ဝဲဒၣ်လၢ Canada အဝဲအံၤန့ၣ် အဝဲဒၣ်ပှၤကညီ company ပှၤကညီနာ်က့န့ၣ် လဲၤထီၣ်လဲၤထီအါမးနီၤ. အဝဲအိၣ်ဝဲဒၣ်စ့ၢ်ကီးဒီးနီၢ်ကစၢ် company construction ပှၤတ့တ့ဃီမ့ၢ်နီၤ. ဒီးအပှၤဘၣ်ဆိကမိၣ်သးဒီးပှၤမၤတၢ်ဖိကအိၣ်တဘျုးဂၤနီၤ order ဆ့ကၤတဘျုးဆံညါစ့ၢ်ကီး, ဒီး order ဝဲဒၣ်တဘျုးမျိုးဘၣ်ဃးဒၣ်ဝဲ uniform အဲၣ်ဒိးဟ့ၣ်ကနၢၤမ့ၢ် အဲၣ်ဒိးဟ့ၣ်ဝဲဒၣ်ပှၤမၤတၢ်ဖိ, ကွၢ်ဝဲဒၣ်ဖဲအံၤန့ၣ်နီၤ အဝဲအံၤ KNLA, တမ့ၢ်သးနကွၢ်ဝဲဒၣ်လၢတၢ်ဂီၤမူယဲဒီးကဖျါဝဲဒၣ်လၢခိၣ်ခံ, အဝဲအံၤနီၤ KNLA နီၤ အလီၢ်ခံန့ၣ်ကအိၣ်ဝဲဒၣ်ကဲအံၤ ဒီးအ email ဒီးအ phone နီၣ်ဂံၢ်နီၤ contact number, ဘၣ်ဒီးဖဲန့ၣ်အမဲာ်ညါန့ၣ် ကအိၣ်ဝဲဒၣ်အ logo ဖိတဖျၢၣ်မ့ၢ်နီၤ, ယမၤန့ၢ်အဝဲဒၣ်တဝီခံဝီလံ အဝဲဒၣ် uniform တခါအံၤ, ဒီးအဝဲဒၣ် မ့ၢ်တဲအါပ့ၤယါတဘၣ်သ့ၣ်ဒီး ကဘၣ်သူၣ်ဘၣ်သးစ့ၢ်ကီးဝဲဒၣ်ယ service မ့ၢ်နီၤ လၢအဝဲဒၣ် ဆ့ကၤ quality န့ၣ် ယမၤဝဲဒၣ် အဝဲအံၤနီၤ, အိၣ်ဝဲဒၣ် အဖဲအံၤနီၤ ယပျးန့ၢ်လိာ်သး, ခဲအံၤတဝီဒီးယမၤန့ၢ်အဝဲဒၣ်အဝါတခါ, ဒီးအဝဲ အယီၢ်တၢ် silver က့တခါမ့ၢ်နီၤ, အဝဲအံၤ ပတဖီၣ်လီၤလၢၤဘၣ် ပန့ၢ်ပျးလိာ်သးကဲနီၤ အဝဲ T-shirt စ့ၢ်ကီးနီၤ, ဒီးတဝီညါအံၤန့ၣ် အဝဲဒၣ် company ဝဲအါပ့ၤယါဒီး order ဝဲဒၣ် တဘျုးမဲာ်ညါနီၤ T-shirt တဘျုးဆံ, ဒီး order စ့ၢ်ကီးဝဲဒၣ်န့ၣ် ခိၣ်ဖျီၣ်မ့ၢ်နီၤ, လၢပှၤမၤတၢ်ဖိအဂီၢ် အဝဲအံၤန့ၣ် company တဖျၢၣ်ဃီလီၤနီၤ, ခိၣ်ဖျီၣ်အဝဲအံၤန့ၣ် ခိၣ်ဖျီၣ်နီၤ ယဒ်လဲၣ်ဒ်လဲၣ်ဖိ အဃိန့ၣ် ယမၤတၢ်တဘျုးမံၤနီၤ အဝဲအံၤခိၣ်ဖျီၣ်သုကထံၣ်ဝဲဒၣ်နီၤ ဘျီဒီးအကပၤတအိၣ်ဝဲဒၣ် construction နီၤ, ဖဲန့ၣ်အဝဲဒၣ် KNLA နီၤ မ့ၢ်ဝဲဒၣ် ပှၤကညီအ construction company နီၤ အတမ့ၢ်ဝဲဒၣ် ထံရူၢ်ကီၢ်သဲးဘၣ် သုဆိကမိၣ်ကမၣ်ဒီး အကဲဝဲဒၣ်ကိးဝဲဒၣ် company အမံၤက့န့ၣ်မ့ၢ်နီၤ, အဝဲအံၤခိၣ်ဖျီၣ်နီၤ ခိၣ်ဖျီၣ်ကၠူနီၤတခါ ခိၣ်ဖျီၣ်ကၠူနီၤ, ဘၣ်မနုၤဃိလဲၣ် ယပျးလီၤတနီၤလီၤ ယတပျးခဲလၢာ်ဘၣ် အဝဲ ယဘိၣ်ထီၣ်ဃာ်ကၢၤထီၣ်ဃာ်ဝံၤလၢယဃဲၣ်ဒီးတမုာ်ဘၣ် လၢတခါန့ၣ် အကဲဝဲဒၣ်ခိၣ်ဖျီၣ်ကလၢၤနီၤ ဒီပုၢ်ဝဲၢ်အံၤ ခိၣ်ဖျီၣ်ကလၢၤစ့ၢ်ကီး, ဘၣ်မနုၤဃိလဲၣ် အဝဲတၢ်ကလုၢ်ကထါကဘၣ်ကဒါက့ၤလီၤ ဒီးအဝဲ company တဖျၢၣ်အံၤမၤန့ၢ်ဝဲဒၣ် မၤတၢ်ဖိ, ဆိကမိၣ်သးလၢပှၤကွၢ်တၢ် ပှၤကွၢ်ယတၢ်ဂီၤတခါအံၤတနီၤ ကမၤဘၣ်ဒၣ်လၢ company တဖျၢၣ်ကအိၣ်နီၤ, ကဲဝဲဒၣ်ပှၤကညီ company န့ၣ်က့ အပျဲၢ်န့ၣ်အိၣ်ဒီးကီၤလၤဝါအိၣ်ပှၤကညီအိၣ်မ့ၢ်နီၤ, အဝဲခိၣ်ဖျီၣ်ကလၢၤနီၤ, အမဲာ်ညါယမၤဝဲဒၣ်အိၣ်ဒီးအ logo ဖဲအံၤနီၤ, အ quality ပျးလီၤဒီပုၢ်ဝဲၢ်နီၤ တလိၣ်ဘၣ်သးအုးဝဲဒၣ်န့ၣ် ဆှၢအီၤတဖျိးဘၣ်နီၤ, အဝဲန့ၣ်ခိၣ်ဖျီၣ်ကလၢၤန့ၣ် အိၣ်ဝဲဒၣ်ကိာ်ပူၤန့ၣ် မၤသးကဲအံၤ, အိၣ်ဝဲဒၣ်ဒီး သိဆူၣ်ဘိၣ်ဂၢ်မ့ၢ်နီၤ အဃိန့ၣ် အကလၢၤလီၤ, နကွၢ်ယဲၢ်တဖျါလီၤဂာ်လၢတကလၢၤ ဘၣ်ဆၣ်န့ၣ် နမ့ၢ်က့ၤကွၢ်လၢကိာ်ပူၤန့ၣ် အကလၢၤနီၤ, ကလၢၤအိၣ်ဝဲဒၣ်ဒီး သိဆူၣ်ကဲမ့ၢ်နီၤ, သိဆူၣ်မၤသးကဲအံၤ အဝဲအံၤနီၤ ခိၣ်ဖျီၣ်ကလၢၤ, အ quality န့ၣ် ဒုးသုကထံၣ်ဘၣ်ဝဲဒၣ် ဒုးနဲၣ်တဲာ်သုဘူးဘူးစဲးဖိနီၤ, အဝဲန့ၣ်ကဲဝဲဒၣ်သိဆူၣ်နီၤ, သိဆူၣ်န့ၣ် နကမၤလီၤဝဲဒၣ်တၢ်ဂီၤလၢအလိၤန့ၣ် ကလီကလးတန့ၢ်ဘၣ်နီၤ, အဃိန့ၣ် နဘၣ်မၤမူနီၤ အဝဲအံၤတညီဒိၣ်ဒိၣ်ဘၣ်, ဘၣ်ဆၣ်သနာ်က့ဒီး ယမၤဒီးအဝဲကဲထီၣ်လိၣ်ထီၣ်ဝဲဒၣ်ကကနၤနၤ, အဃိန့ၣ် နမ့ၢ် straight အီၤနာ်က့န့ၣ်, နမ့ၢ် straight အီၤနာ်က့န့ၣ် အတယူၤမုၢ်ယူၤပျ့ဘၣ် ဒ်သုကွၢ်ဝဲဒၣ်ဖဲအံၤနီၤ, quality န့ၣ် သုခိၣ်ဖျီၣ်တကလုာ်ဒီးလၢခိၣ်ဖျီၣ်ကလၢၤ, တဲဘၣ်န့ၣ်လီၤလၢ company ဖျၢၣ်မ့ၢ်နီၤ အဝဲဒၣ် အဃိန့ၣ် ယတဲဒ်သိးလၢပှၤကညီတနီၤနီၤလၢမ့ၢ်အိၣ်ဒီး company မ့ၢ်ဂ့ၤ, အဝဲဒၣ်အမ့ၢ်အိၣ်ဒီးတၢ်ကရၢကရိမ့ၢ်ဂ့ၤ နီၢ်ခိနီၢ်သးမ့ၢ်ဂ့ၤ မ့ၢ်လီၤပီ uniform ဟဲ order လၢယအိၣ်သ့, အမ့ၢ်အါန့ၣ် ပတဲသကိးလိာ်သးလၢအပူၤသ့ ဒီးအဝဲအံၤနီၤ company ဖျၢၣ်အံၤ ဆိကမိၣ်အဖးအဲၣ်ဘၣ်ပှၤမၤတၢ်ဖိညါ, အဝဲ order လၢစ့ၢ်ကီးဝဲဒၣ်ဒီးထံဒၢလၢယတ့တခါအံၤနီၤ အဝဲထံခိၣ်ဒၢပှၤလၢနအဲၣ်ဒိးအီၣ်အခိၣ်ချံၣ်ဧါ အဝဲအကိာ်ပူၤမၤသးကဲအံၤ, နဘ့ၣ်လီၤ အကိာ်ပူၤအိၣ်ဝဲဒၣ်ကဲအံၤနီၤ မ့ၢ်အကျၢၤဆံးယံာ်ဆံးမီၢ်ဟီဒ်န့ၣ် ဒိးသန့ၤသးလၢပှၤသူတၢ်ဖီခိၣ်လီၤ ဆိကမိၣ်လၢပှၤသူတၢ်မ့ၢ်ကါကလးဒံးဘၣ်ဒီး အတကျၢၤဘၣ်နီၤ. မ့မ့ၢ်ယၤဒ် company ဖျၢၣ်မ့ၢ်ဟ့ၣ်ဘၣ်ဖုးယၤ အဝဲတၢ်ဟ့ၣ်လၢ company အ logo တစ့ ယကပာ်လၢတၢ်သ့ၣ်နီၣ်လီၤ ယအီၣ်ယသးတတိၤဘၣ်နီၤ. ယက့ၤဆီလီၤကွၢ်လၢယဒၢးပူၤဃဲဃဲဃဲ တၢ်ကွၢ်ကၢ်လၢပှၤဟ့ၣ်ယၤအိၣ်နီတဂၤဘၣ်နီၤ. အဝဲအံၤ company တဖျၢၣ်အံၤလၢ KNLA နီၤ Restore Renew Rebuild နီၤ အဝဲန့ၣ် ဟ့ၣ်ဂံၢ်ဟ့ၣ်ဘါယၤ ဒီးအဝဲဒၣ်ယစံးဘျုးစံးဖှိၣ်ဝဲဒၣ် company ဖျၢၣ်ဒိၣ်မးနီၤ order တၢ်တဘျုးမျိုးလၢယအိၣ်နီၤ လၢအဝဲဟ့ၣ်ဝဲဒၣ်အပှၤမၤတၢ်ဖိန့ၣ်လီၤ. အဝဲအံၤပှၤကညီ company နီၤ. အဃိန့ၣ် ပမၤတၢ်န့ၣ် တၢ်လၢတၢ်ဖံးတၢ်မၤလၢပမၤအီၤန့ၣ်မး ပှၤအဲၣ်ပှၤအိၣ် ပှၤတအဲၣ်ပှၤအိၣ် ပမၤတၢ်န့ၣ် ပမၤတၢ်တမံၤလၢ်လၢ်ဒီး ပကတိၤတၢ်တမံၤလၢ်လၢ်န့ၣ် အဝဲဒၣ် ပှၤအိၣ်ဝဲဒၣ်ခံကလုာ်လီၤ. အဝဲ ပှၤတၢတကလုာ်န့ၣ် အဝဲကစံးပတြၢၤနၤ ကစံးပတြၢၤနၤစံးတၢ်န့ၣ် အဝဲကတဲနၤလၢထံဆါလီၤ ကနါလီၤ ဂ့ၤလီၤ မ့ၢ်ဧါ, အတထံၣ်နၤလၢ negative ဘၣ် အကထံၣ်နၤလၢ positive ဒီးပှၤအဝဲတကလုာ်န့ၣ် ကထံၣ်နၤလၢ အ့ နတၢ်ဟးတဂ့ၤ အ့ နတၢ်ဟးအပှ့ၤဒိၣ် အ့ နတၢ်မနုၤမတၤလဲၣ်. အဃိသတးဒီး တၢ်အပှ့ၤဒိၣ်ဒီး ပတဆါယံၣ်ဘၣ် ပကဆါဃီလၢတဲအကဲလီၤသးယံၣ် ဘၣ်မနုၤဃိလဲၣ် မုၢ်မဆါတနံၤညါအံၤန့ၣ် တၢ်ပှ့ၤထီၣ်ဒီဒူၣ်ဒီထၢ တၢ်ပှ့ၤဒိၣ်မး ပသ့ၣ်ညါလီၤမးနီၤ. လၢပူၤကွံာ်န့ၣ် ယမၤဝဲဒၣ်ဆ့ကၤတဘ့ၣ် 20 နာ်က့တဘျီညါအံၤန့ၣ် တဘ့ၣ်တခွဲးန့ၣ် 20 တန့ၢ်လၢၤဘၣ်နီၤ. အဝဲဒၣ်ကသံၣ်ထံပှ့ၤထီၣ် မ့ၣ်အူဖးဆါ တၢ်ခဲလၢာ် ဘံၣ်စံဟးဒိ ပသ့ၣ်ညါလီၤနီၤ. တၢ်ပှ့ၤထီၣ်န့ၣ် ပတလိၣ်တဲလၢအဂ့ၢ်လၢၤဘၣ် ပှၤအါဂၤသ့ၣ်ညါလီၤအဃိန့ၣ် ပဘၣ်နၢ်ပၢၢ်ယံၣ်မးနီၤ. အဝဲန့ၣ် ယဒုးနဲၣ်ဝဲဒၣ် လၢယမၤန့ၢ်အီၤ hoodie တခါဒီး ပှၤကညီတနီၤနီၤန့ၣ် တအဲၣ်ဒိး ဘၣ်မနုၤဃိလဲၣ် တယံာ်ဘၣ်န့ၣ် တၢ်ဂၢၢ်ခါကဘၣ်လီၤနီၤ. အဝဲအံၤ တနံၤဘၣ်န့ၣ် တၢ်ကီတၢ်ခဲကဘၣ်လီၤ အဝဲန့ၣ် Chicago ဒ်အိၣ်စ့ၢ်ကီးဝဲဒၣ်ဒီးအ logo အဝဲအံၤန့ၣ် အလီၢ်ခံအိၣ်စ့ၢ်ကီးဝဲဒၣ်ဒီး ဒ်သိးလၢပမၤ T-shirt တခါလီၤမ့ၢ်နီၤ, အဝဲမၤသးကဲအံၤနီၤ ကွၢ် hoodie စ့ၢ်ကီးန့ၣ် အိၣ်ဝဲဒၣ်ခံမျိုး, လၢအမ့ၢ်ဝဲဒၣ် အဝဲ တမျိုး, အသူတမျိုး, အသူတမျိုး ကဲအံၤနီၤ, အဝဲအံၤန့ၣ် အဝဲ company လၢ order ဝဲဒၣ် uniform နီၤ, အဃိန့ၣ် ပှၤလၢမ့ၢ်အဲၣ်ဒိး order uniform န့ၣ် ဟဲဆဲးကျိးယၤသ့နီၤ, အဘ့ၣ်မ့ၢ်အါန့ၣ် အပှ့ၤဘၣ်လီၤမ့ၢ်နီၤ, ဘၣ်မနုၤတၢ်လၢ uniform န့ၣ် ဟဲဘ့ၣ်အါတဟဲတဘ့ၣ်တခွဲးဘၣ်, ဒ်သိးလၢပှၤကညီတဘျီတခီၣ် order တၢ်န့ၣ် အဝဲ order တဘ့ၣ်တခွဲးအါန့ၣ် အပှ့ၤဟီဒ်န့ၣ် ဒ်သိးပသ့ၣ်ညါလီၤနီၤ, ဆ့ကၤ T-shirt မုၢ်ဆ့ၣ်မုၢ်ဂီၤ regular န့ၣ် 25 dollar, ဘၣ်ဆၣ်န့ၣ်က့ မ့ၢ်လီၢ်ကီၢ်လၢအညၣ်ဂ့ၤထီၣ်ဒီး အပှ့ၤဒိၣ်ထီၣ်တကဲး, ဆ့ကၤနာ်က့ T-shirt နာ်က့ အိၣ်အညၣ်အိၣ်အမျိုးမျိုးက့မ့ၢ်နီၤ, ဒီးအဃိသတးဒီး ပတဲဘၣ်န့ၣ်လီၤ. ဒီးဖဲဖဲအံၤန့ၣ် ယကတဲပၠးန့ၢ်ဝဲဒၣ်ဆ့ကၤလၢယမၤဝဲဒၣ် အဝဲ ပှၤ family လၢတနီၤနီၤ ဘၣ်သူၣ်ဘၣ်သးဝဲဒၣ် သုးခိၣ်အဲၣ်စ့ဝါ အဖဲမ့ၢ် ပတဲတ့ၢ်မး သုးခိၣ်စ့ဝါဖဲ အဝဲသ့ၣ်အကစၢ် order ဝဲလီၤမ့ၢ်တၢ်တခါအံၤနီၤ, တမ့ၢ်ယမၤဆါ အဝဲသ့ၣ်လီၢ်ကီဝဲဒၣ် မ့ၢ်ယမၤန့ၢ်အီၤဒီးယတ့န့ၢ်အီၤအဃိန့ၣ်ဒီး ယမၤန့ၢ်အီၤလီၤ အလီၢ်ကီဝဲဒၣ်ဆ့ကၤကိးဒဲးကွဲးတခါအံၤလီၤ, မၤန့ၢ်အလီၢ်ခံကဲမ့ၢ် အလီၢ်ခံ အဝဲအံၤနီၤ, ဆ့ကၤတရၢအံၤန့ၣ် နမၤကသံၣ်ထံထီၣ်လၢအလိၤန့ၣ် အဝဲကီတစဲးဖိ ဘၣ်ဆၣ်သနာ်က့ဒီး အဝဲအဂ့ၤလီၤ အဝဲအံၤနဆှၢအီၤတဖျိးဘၣ်, ဘၣ်ဒီးအမဲာ်ညါန့ၣ် ယမၤန့ၢ်အီၤကဲကဲအံၤနီၤ, အဝဲသုးခိၣ်အဲၣ်စ့ဝါအဖဲ, ဖဲအံၤဒီးယမၤန့ၢ်အီၤဒီးသုးခိၣ်အဲၣ်စ့ဝါအပဲာ်တစ့း, အိၣ်ဖဲလဲၣ်လံပၢ်, သုးခိၣ်အဲၣ်စ့ဝါအပဲာ်တစ့းဖဲ တၢ်လၢအံၤနီၤ, ဝဲဒၣ်န့ၣ် သုကွၢ်မၤသးဒ်လဲၣ်အဝဲအံၤ ပှၤလီၢ်ခံပၢ်, အဃိန့ၣ် ပှၤကညီလၢကၤဆ့ကၤကဲ မုၢ်တရၢမ့ၢ်လီၢ်ကီမၤန့ၢ်အီၤသ့နီၤ, ဝဲအံၤတခါ ဘျီပျးသုလၢ T-shirt ကဒီးနီၤ မၤန့ၢ်အီၤတဘ့ၣ်တမျိုး တဘ့ၣ်တမျိုးတခါ အဝဲသ့ၣ်ကစၢ် order လီၢ်ကီဝဲဒၣ်မ့ၢ်နီၤ, အအံၤန့ၣ် ယမၤစ့တခါနီၤ, ဘၣ်န့ၣ် အကပၤန့ၣ်အိၣ်ဝဲဒၣ်ဒီး တဘျီတခီၣ်ယပာ်လၢနီၢ်တယၢ်ဝဲ တဘျီတခီၣ်ယပာ်လၢကျိၣ်ကွဲအဂီၢ်, နာ်က့အတကပၤလၢအထွဲပာ်န့ၣ် ယပာ်ဝဲဒၣ်အပဲာ်တစ့, သုးခိၣ်အဲၣ်စ့ဝါအပဲာ်တစ့မ့ၢ်နီၤ, ထီဘိန့ၣ်လီၤ, အအံၤတဘ့ၣ်နီၤ, တဲပျးန့ၢ်လိာ်သး, အ design တဘ့ၣ် ဝဲန့ၣ် အ design ခံဘ့ၣ် အယီၢ်န့ၣ် ဒိးသန့ၤသးလၢပှၤ order ဝဲဒၣ်လီၤ အဝဲအံၤန့ၣ် ခံဘ့ၣ်တဘ့ၣ် သုကွၢ်ဆ့ကၤ quality, အဝဲအံၤန့ၣ် ဆ့ကၤ quality အံၤန့ၣ် ပျးလီၤ, တဆှၢအီၤတဖျိးဘၣ်နီၤ ပကိးဝဲဒၣ်လၢ DTF, DTF နီၤ တမ့ၢ်ဝဲဒၣ် sublimation ဘၣ်, န့ၣ် ဝဲအံၤခါ ထီတဘ့ၣ် ဝဲအံၤ အဃိန့ၣ် နတ့ဆ့ကၤန့ၣ် ပှၤမ့ၢ်လီၢ်ကီန့ၣ် နဘၣ် design န့ၢ်အီၤတခါတခါတခါနီၤ, အဃိသတးန့ၣ်ဒီး အဝဲ ထံၣ်ထါယဲနီၤ အဃိန့ၣ် တၢ်ဝဲအံၤန့ၣ် အဝဲအံၤ သုးခိၣ်အဲၣ်စ့ဝါဘါထုကဖၣ်အဂီၢ်နီၤ လၢခါန့ၣ် ကဲဝဲဒၣ် ဖီၣ်ဃာ်ဝဲဒၣ် RPG ယါဒုဒုနီၤ, အဝဲအံၤ ပ design န့ၢ်အီၤ လီၢ်ကီဝဲဒၣ်ကဲန့ၣ်ဒီး ပမၤန့ၢ်အီၤကဲန့ၣ် customer တၢ်လီၢ်ကီအသိးန့ၣ် ပဘၣ်မၤန့ၢ်အီၤ, အဝဲအံၤနီၤ, အဃိန့ၣ် သမူသကိးလၢမ့ၢ်အဲၣ်ဒိးလီၢ်ကီမနုၤမတၤန့ၣ် customer န့ၣ် တဲဘၣ်ယၤ ယမၤန့ၢ်သုသ့ခဲလၢာ်လီၤနီၤ, အဝဲအံၤ အဝဲတဘ့ၣ်စ့ၢ်ကီး အဝဲအံၤ တဲပျးန့ၢ်လိာ်သးနီၤ အဝဲဒၣ်ဘၣ်ဃးဒီးယမၤဝဲဒၣ် ဆ့ကူဆ့ကၤတရၢအံၤ အဂ့ၢ်အကျိၤယတဲလၢအခီၣ်ထံးဝံၤလံနီၤ အဃိန့ၣ် နၢ်ပၢၢ်ကမၣ်လိာ်သးတဂ့ၤ, ဆ့ကၤ order န့ၣ် ကဟဲအမျိုးမျိုး တဘျီတခီၣ်န့ၣ်လၢ federation အိၣ် တဘျီတခီၣ်န့ၣ်လၢ တၢ်ကရၢကရိအိၣ် တဘျီတခီၣ်န့ၣ်လၢအဝဲ private ဘၣ် family တဒူၣ်ဒူၣ်အတၢ်လီၢ်ကီဖီခိၣ်, အဃိန့ၣ် ပဆိကမိၣ်ပတယာ်န့ၣ်ဘၣ်လီၤနီၤ, ဘၣ်ဒ်န့ၣ် ယကတဲပျးဝဲဒၣ်သမူသကိးလၢ ယမၤဝဲဒၣ် DTF print ဘျီဒ်န့ၣ် DTF အ quality မ့ၢ်နီၤ, DTF အ quality ဒီးဖဲဖဲအံၤန့ၣ် နကထံၣ်ဝဲဒၣ် အဝဲန့ၣ်န့ၣ် ယ print ဝဲဒၣ်လၢ DTF အစဲး, န print printer ယိယိတန့ၢ်ဘၣ်နီၤ, ဘၣ်မ့ၢ်အဝဲဒၣ်အကစၢ်စဲးဒၣ်ဝဲ, အဃိသတးဒီးဖဲန့ၣ် အဝဲ print ဒၣ်နီၤ, အ print ဝဲဒၣ်တၢ်န့ၣ်နီၤ print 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 မ့ၢ်ဝံၤဘျီဒ်န့ၣ် ပကဘၣ်ဖုနုာ်လီၤဝဲဒၣ် coating powder လၢအခိၣ်, ပကဘၣ်ဖုနုာ်လီၤဝဲဒၣ် coating powder လၢအခိၣ်မ့ၢ်ဝံၤဘျီဒ်န့ၣ် ပကဘၣ်ကးဝဲဒၣ်လၢတၢ်ကးဒၢပူၤနီၤ, ကးလၢတၢ်ကးဒၢပူၤမ့ၢ်ဝံၤဘျီမး ပဘၣ် heat press ကဒါက့ၤအီၤလၢ အဝဲဒၣ် heat press တၢ်လီၢ်ခံတဖျၢၣ်အံၤ, heat press ဖျၢၣ်အိၣ်ဖဲအံၤမး, heat press ဖျၢၣ်န့ၣ်နီၤ အဝဲအံၤန့ၣ် ယမၤထီၣ်ဃာ်ဝဲဒၣ် အသီတဘ့ၣ် အဝဲအ quality နီၤ ဒီပုၢ်ဝဲၢ်, သုကွၢ်လၢအ color အ quality အံၤန့ၣ် ဂ့ၤလီၤမးနီၤ ပျးလီၤ အဝဲအံၤန့ၣ်, ဖဲန့ၣ် အကကဲဝဲဒၣ် ပမၤဝဲဒၣ် powder coating, powder coat ခါန့ၣ် ဘျီဒီး ပမၤကၣ်အီၤမ့ၢ်နီၤ, ပကၣ်အီၤလီၤ ယမၤတၢ်စ့အံၤ, တုၤလၢပမ့ၢ်ပာ်လီၤလၢဆ့ကၤလီၤလီၤ ပ heat press လီၤ ပဆီၣ်လီၤလၢတၢ်ကိၢ်လီၤန့ၣ် အဝဲကဲဘူး, အဝဲန့ၣ်နဆူၣ်န့ၢ်ဂ့ၤတဖျိးဘၣ်နီၤ, အဝဲအံၤန့ၣ်ပျးဒၣ်ဒိတခါ, ဘျီဒ်န့ၣ် ယတၢ်ကၣ်ဒၢန့ၣ် အိၣ်ဝဲဒၣ်ဖဲဖဲအံၤနီၤ, အဝဲ တၢ်ကၣ်ဒၢန့ၣ် အိၣ်ဝဲဒၣ်တၢ်တဖျၢၣ်အံၤ, အဝဲပကိးဝဲဒၣ်လၢ oven လီၤ ပကၣ်ဝဲဒၣ်တၢ်ဂီၤန့ၣ်, ထုးဒီး န့ၣ်ပျးဝဲဒၣ် quality နီၤ, အ quality ဒ်တၢ်တဲလိၤလီၤမ့ၢ်နီၤ, အဃိန့ၣ်န့ၣ် အဂ့ၤဒၣ် အဂ့ၤဒၣ်တၢ်ထဲလီၤ, ဘၣ်မနုၤအဃိလဲၣ် တၢ်ပမၤဝဲဒၣ် DTF မ့ၢ် တမ့ၢ် DTG ဘၣ်, တၢ်လၢ DTG န့ၣ် အဝဲဒၣ်ပှၤဒါလီၤဆ့ကၤလီၤဒီး print ဒၣ်လၢဆ့ကၤလိၤ, ဝဲပတၢ်န့ၣ် DTF နီၤ, DTF န့ၣ် တမ့ၢ်လၢ print ဒၣ်လၢဆ့ကၤလိၤဘၣ်, print လၢတၢ်တခါအံၤလိၤ, print လၢတၢ်တခါအံၤလိၤဝံၤမး, ကၣ်အီၤဝံၤမး က့ၤ heat press ဒီးကဲဘူး နာ်က့အတလီၤဆီဘၣ်, အဝဲဒၣ်အဂ့ၤဒ်သိးသိးလီၤ, အတဆူၣ်ပျံၤဆူၣ်ပျၢ်ဘၣ် အကပုာ်လီၤနီၤ, အဝဲန့ၣ်န့ၣ် ပထီလၢဆ့ကၤလိၤမ့ၢ်ဝံၤန့ၣ် ပျးဒ်အ quality န့ၣ်နီၤ, ပကွၢ်အ quality န့ၣ် တၢ်တဲလိၤလီၤ, quality တၢ်တဲလိၤလီၤ. အဃိသတးန့ၣ်ဒီး ယကပျးဝဲဒၣ်လၢဆ့ကၤလိၤ, အဝဲအံၤ ပမၤလီၤလၢဆ့ကၤလိၤမ့ၢ်ဝံၤဘျီဒ်န့ၣ်နီၤ, အ quality န့ၣ် ယကယူပျးသုနီၤ ဝဲအံၤ, ဆ့ကၤဒူၣ် ဆ့ကၤညီအယူယၤန့ၣ် အကဲဆိၣ်စ့ အကဲဆိၣ်စ့အညၣ်မ့ၢ်နီၤ, အဃိသတးန့ၣ်နီၤ ကဲလဲၣ်ကဲလဲၣ်အယူလီၤ ယကယူပျးသုနီၤ, သုကွၢ်ဝဲဒၣ်ဖဲအံၤ အဝဲအံၤ တသဲၣ်ဖးဘၣ်နီၤ, ဝဲအံၤ အတသဲၣ်ဖး, အတသဲၣ်ဖးဘၣ်, အတတဲာ်ထီၣ်ဘၣ်, အတတဲာ်ထီၣ်ဘၣ် အတသဲၣ်ဖးဘၣ်နီၤ, ဝဲအံၤ အိၣ်ဒၣ်လၢ အိၣ်က့ၤလီၢ်လီၢ်လီၤန့ၣ် ယမၤပျးဝဲဒၣ်သု, နယူနာ်က့န့ၣ်, နယူဝံၤနပျဲလီၤန့ၣ် အိၣ်လီၢ်လီၢ်လီၤန့ၣ်, အတသဲၣ်မုၢ်သဲၣ်ဖးဘၣ်, ယူပျးသု, ပျဲလီၤအိၣ်လီၢ်လီၢ်လီၤ, အဃိန့ၣ်န့ၣ် အဂ့ၤမ့ၢ်နီၤ အဂ့ၤလီၤ ပှၤလၢမ့ၢ်အဲၣ်ဒိး order order လီၤသ့လီၤ, ဒ်န့ၣ်အသိးမုၢ်ကအိၣ်ယပျးဝဲဒၣ်ခိၣ်ဖျီၣ်တဖျၢၣ်နီၤ, ဒ်န့ၣ်အသိးယပျးဝဲဒၣ်ခိၣ်ဖျီၣ်တဖျၢၣ်န့ၣ် အဝဲ တၢ်လၢခိၣ်ဖျီၣ်န့ၣ် အကဲအယူၤယၤန့ၣ်ဧါ, ခိၣ်ဖျီၣ်ကဲလုၢ်သိဆူၣ်န့ၣ်အယူၤမ့ၢ်န့ၣ်ဧါ, နမ့ၢ်ယူယဲအယူၤနီၤ, နမ့ၢ်ယူယဲအယူၤအဃိန့ၣ် နမ့ၢ်မၤတၢ်ဂီၤန့ၣ် ဆိကမိၣ်နယူန့ၣ် အတယူၤယၤ အကဘၣ်ယူၤဘၣ်ဆၣ်သနာ်က့နီၤ, အဝဲဒၣ်ယမၤဝဲဒၣ်ကသံၣ်ထံခါအံၤ quality ဂ့ၤတဂ့ၤ ယကယူပျးသု, ယူနာ်က့တသဲၣ်ဖးဘၣ်သုထံၣ်ယၤအံၤ, လၢအံၤန့ၣ် အဝဲအံၤ အယူၤမ့ၢ်, ယူပျးသုနီၤ, ယူနာ်က့န့ၣ် ဝဲတသဲၣ်ဖး နပျဲလီၤဟဲက့ၤအိၣ်လီၢ်လီၢ်လီၤန့ၣ်, ဘျ့သလံလီၤ အတသဲၣ်ဖးဘၣ် တသဲၣ်ဖးဘၣ်, အဝဲအ quality တ change ဘၣ်မ့ၢ်နီၤ ဝဲအံၤ နာ်က့န့ၣ် ထဲတမံၤလၢပမ့ၢ်ပာ်သူၣ်ပာ်သး, ပမ့ၢ်ဆှၢအီၤန့ၣ် ပကဘၣ်ဘျ့ဘျံးအီၤနီၤ, တၢ်လၢပမၤဝဲဒၣ်ဆ့ကူဆ့ကၤတရၢအံၤန့ၣ် ပမ့ၢ်သးဆှၢအီၤန့ၣ် ပဘၣ်ဆှၢအီၤလၢဘျ့ဘျံး, ဘျီပမ့ၢ်မၤဃ့အီၤန့ၣ် တလိၣ်ပမၤဃ့အီၤလၢ high temperature လၢ တၢ်ကိၢ်လၢအဒိၣ်ကတၢၢ်ဘၣ်မ့ၢ်နီၤ, အဝဲန့ၣ်ကမၤဟးဂီၤဝဲဒၣ် အ quality သ့, အဃိသတးန့ၣ် ပဘၣ်ပာ်သူၣ်ပာ်သးစ့ၢ်ကီးတၢ်ဂ့ၢ်တခါန့ၣ် ဘၣ်မနုၤလဲၣ် တၢ်လၢဆ့ကၤန့ၣ် ပှၤတ့ထီၣ်ပှဲၤမ့ၢ်လဲၣ်န့ၣ် အ recommend ဝဲဒၣ် မ့ၢ်ဘၣ်တဲာ်မ့ၢ်ဘူးန့ၢ်ဧါ တန့ၢ်ဧါ မ့ၢ်ဧါ, နကဘၣ်ဆှၢအီၤကဲလဲၣ် ဘၣ်ဆှၢအီၤလၢဘျ့ဘျံးဧါ မ့ၢ်ဧါ, အဝဲန့ၣ် ဘၣ်မၤဃ့အီၤ temperature ထဲလဲၣ်ထဲလဲၣ်န့ၣ် အဝဲဆ့ကၤကိးခါဒဲးလဲၣ်န့ၣ် ပှၤတ့ထီၣ်န့ၣ် အအိၣ်ဒၣ်ဝဲလီၤမ့ၢ်နီၤ, အဃိဒၣ်န့ၣ် ပဘၣ်ပာ်သူၣ်ပာ်သးတစဲးဖိ, အဝဲအံၤနီၤ တဲဘၣ်န့ၣ်လိာ်သး တစဲးတမှဲၤဘၣ်ဃးဒီးအဝဲ မၤဝဲဒၣ်ဆ့ကူဆ့ကၤသ့ၣ်တဖၣ်အံၤနီၤ explain ဝံၤလံ, ယကပာ်လီၤန့ၢ်ဝဲဒၣ်ယ Facebook အမံၤ ဖဲတၢ်ဖီခိၣ်တၢ်ကပၤ ဘျီဒုဒီးယ email နီၤ, အဝဲဒၣ်အိၣ်ဖဲလဲၣ် အိၣ်အမဲရကၤ အိၣ်အီစထြ့လယါ အိၣ်ဖဲလဲၣ်ဖဲလဲၣ်မ့ၢ် order န့ၣ် order လီၤသ့ ပကဲပှၤကညီဖိကဒဲကဒဲလီၤ, ယတအဲၣ်ဒိးပာ်လီၤဝဲဒၣ်ယ phone နီၣ်ဂံၢ်ဘၣ် ဘၣ်မနုၤဃိလဲၣ် တဘျီညါအံၤ scam အါမး, အဝဲဟဲဆဲး phone သူတအိၣ်သၣ်တအိၣ်နီၤ, အဃိန့ၣ် ယကပာ်လီၤလၢယ email ဒီးအဝဲ ကွဲးဝဲဒၣ်လၢ ဆှၢန့ၢ်ယၤလၢ email ဟဲလၢတၢ်လီၢ်ဖဲလဲၣ် လိၣ်ဘၣ်ဆံးအါ, မ့တမ့ၢ်လဲၤထဲးန့ၢ်ယၤ message လၢအဝဲ Facebook Messenger သ့, မ့ၢ်တ friend ဘၣ် လဲၤ friend မ့ၢ်တ follow ဘၣ်ကျါဒီး follow, ဒီးအဝဲ ဖဲန့ၣ်တပတီၢ်မ့ၢ်ဝံၤမး ပမ့ၢ်ဘၣ်တဲသကိးဒၣ်လၢ phone ပူၤဒီး ပတဲသ့မ့ၢ်နီၤ, တၢ်ခံသၢအီၤဒုး အဝဲပာ်လီၤလၢ phone နီၣ်ဂံၢ်န့ၣ် တမုာ်ဘၣ် scam အါ ဟဲဆဲး phone ဒီယုၢ်တပျီၣ်ဘၣ်မ့ၢ်နီၤ, ဝဲအံၤနီၤ အဃိန့ၣ် တဲပျဲသုဆ့ကၤလၢအ quality န့ၣ်နီၤ သုသးဒ့ဒီလီၢ်တအိၣ်ဘၣ်ဝဲအံၤနီၤ, လီၢ်ကီၢ် design ကဲလဲၣ် ယမၤ ယကမၤန့ၢ်သု နီၤ, ဒီးတၢ်တမံၤလၢပဘၣ်ပာ်သူၣ်ပာ်သးန့ၣ် အဝဲ ပမ့ၢ်သး order ဝဲဒၣ်ဆ့ကူဆ့ကၤန့ၣ် ပဘၣ်ဟ့ၣ်စ့ၢ်ကီးဝဲဒၣ်တၢ်ဆၢကတီၢ် ဘၣ်မနုၤဃိလဲၣ် ဆ့ကၤ T-shirt မနုၤဧါ ဟူမုၢ်ဟူဒံးဧါတရၢန့ၣ် တမ့ၢ်လၢယ stock ဘၣ်ဃးဘၣ်နီၤ, ဒ်န့ၣ်သးလၢ customer order လၢဝဲမ့ၢ် size M ပှဲၤဘ့ၣ်အယီၢ်မတၤ ဆ့ကၤဖဲလဲၣ်တမံၤ ယကွဲးနီၣ်ကွဲးနီၣ်လီၤ ယ order လီၤဝဲဒၣ်လၢ online လၢအဝဲဒၣ် supplier မ့ၢ်နီၤ လၢ warehouse ဝံၤမးဒီး အဝဲကဘၣ်ဟဲတုၤဒီးတဆီ အဝဲကတံာ်တာ်, ဘျီယကတ့ထီၣ်ဒီးတဆီကတံာ်တာ်, အဃိသတးန့ၣ်နီၤ at least န့ၣ် အဝဲတၢ်ဆၢကတီၢ်နီၣ်တလါန့ၣ် အဂ့ၤတၢၢ်လီၤမ့ၢ်နီၤ, မ့ၢ်ဟ့ၣ်ပှၤတၢ်ဆၢကတီၢ်နီၣ်တလါတၢ်မ့ၢ် မ့မ့ၢ်လၢအဘ့ၣ်လၢအ 50 လၢအကယၤလၢန့ၣ်ဟီဒ်န့ၣ် ဘၣ်ဟ့ၣ်တၢ်ဆၢကတီၢ်အါဒိၣ်တစဲးဖိ, ဘၣ်မနုၤအဃိလဲၣ် အဝဲအါယံၤဒီး ယမၤတဂၤလီၤ ယမၤ small business လီၤ တမ့ၢ်အိၣ်လၢ company ဖးဒိၣ်ဖးဒိၣ်ဘၣ်မ့ၢ်နီၤ. နာ်က့ဒီး ယကျဲးစၢးမၤအီၤဂ့ၤတၢၢ် ဒီးတၢ်လၢယမၤအီၤန့ၣ် ယအဲၣ်ဒိးမၤလၢအ quality ဂ့ၤ ယအဲၣ်ဒိးမၤအီၤလၢကကနးနးနီၤ. ဒီးတချုးလၢအဝဲဒၣ် တၢ်ဖံးတၢ်မၤတခါကဲထီၣ်လိၣ်ထီၣ်န့ၣ် မၤဟးဂီၤတစှၤဘၣ်နီၤ အဝဲဆူတစှၤဘၣ်. ဒီးလၢလီၢ်ခံကတၢၢ်မးဒီး ပမၤလိတၢ်အါထီၣ်လၢပသ့အါထီၣ်ဒီးပသ့ၣ်ညါနီၤ ပကဘၣ်တ့ထီၣ်န့ၢ်ပှၤဆ့ကၤဘျီန့ၢ်ပှၤဆ့ကၤ quality န့ၣ်ဂ့ၤန့ၣ် ကဘၣ်မၤကလဲၤကလဲၤ. အဃိသတးန့ၣ်ဒီး အဝဲတၢ်ခဲလၢာ်န့ၣ် အိၣ်ဒီးအဂ့ၢ်အကျိၤအလဲၤအက့ၤ ဒၣ်ဝဲလီၤနီၤ. အဃိန့ၣ်န့ၣ်ဒီး အဝဲဒၣ် ဘၣ်မနုၤအဃိလဲၣ် အဝဲ ပှၤတနီၤနီၤ order ဆိဝဲဒၣ် hoodie လၢတၢ်ဂၢၢ်ခါတဘၣ်ဒံးဘၣ်. ဘၣ်မနုၤအဃိလဲၣ် ဆူမဲာ်ညါ 2 လါဘျဲၣ်န့ၣ် ယက အဝဲဒၣ်ဟးမ့ၢ်နီၤ ယကဟးအဃိန့ၣ် ယကဟးတံာ်တာ်ဝဲဒၣ် 2 လါညါ. အဃိသတးန့ၣ်ဒီး တၢ်ဘၢၣ်တီၤဖဲန့ၣ် မ့ၢ်လိၣ်ဘၣ်ဟီဒုဒီးမၤတသ့ဘၣ် ယတအိၣ်ဘၣ်မ့ၢ်နီၤ. အဃိန့ၣ် သမူသကိးတနီၤနီၤလၢအဝဲအါပ့ညီနုၢ်ယၤန့ၣ် အဝဲအါပ့မုာ်လၢယအိၣ်ယကဲန့ၣ်မ့ၢ်နီၤ. အဃိန့ၣ်ဒီး အဝဲမၤဆိဝဲဒၣ်တၢ်ဆၢကတီၢ် ဒ်န့ၣ်အသိးလီၤနီၤ ပကထံၣ်လိာ်သးလီၤသမူသကိးလၢအဝဲဒၣ် အဲၣ်ဒိးရှဲပၠးန့ၢ်လိာ်သး ဘၣ်ဃးဒီးယတ့ဝဲဒၣ်ဆ့ကူဆ့ကၤသ့ၣ်တဖၣ်အံၤနီၤ. တၢ်ဘျုးဒိၣ်မးလၢပှၤအါဂၤလၢ ဟဲ support ယၤလၢယနီၢ်ကစၢ်ယ business မ့ၢ်ဂ့ၤ, လၢတၢ်မၤအါထီၣ် fundraising သ့ၣ်တဖၣ်မ့ၢ်ဂ့ၤ, ဒီးလၢ company ယၤ မ့ၢ်တၢ်ကရၢကရိအဖဲလဲၣ်ဖဲလဲၣ်လၢ ဟဲ order လီၤဝဲဒၣ်ဆ့ကူဆ့ကၤလၢယအိၣ်န့ၣ်ဒီး ယစံးဘျုးစံးဖှိၣ်ဝဲသးဒိၣ်မးဒီး ဆူမဲာ်ညါန့ၣ်ဒီး အဝဲဒၣ်ပကမၤသကိးတၢ်ဒ်နီၤ. တၢ်ဘျုး.